ကဲ, ဂီၤန့ၣ်ဟါနၤလၢအဂ့ၤ, သမူသကိးပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါမိၢ်ပၢ်သရၣ်သမါခဲလၢာ်, မ်သုကအိၣ်ဆူၣ်အိၣ်ချ့ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်. မ့ၢ်ဒၣ်တၢ်ဆၢဂ့ၤဆၢဝါသုလီၤ. တနံၤညါအံၤ တဟါညါအံၤ တဂီၤညါအံၤ အဲၣ်ဒိးတဲဝဲဒၣ်တၢ်ကစီၣ် ယဲၢ်ဖိန့ၣ်လီၤ. တၢ်ကစီၣ်တတၢတခါန့ၣ် အဝဲ ယအဲၣ်ဒိးတဲဝဲဒၣ် သုးက့လွံၢ် KNDO သုးရ့ၣ်နွံ မၤန့ၢ်ဝဲဒၣ်ပယီၤတၢ်စုကဝဲၤလွံၢ်ခိၣ်တခါ, ဒီးခံခါတခါန့ၣ် အဝဲ PDF ထီၣ်န့ၢ်ကဒီးဝဲဒၣ်တၢ်လီၢ်ခံတီၤလံန့ၣ်လီၤ. ဒီးဆူညါတခါန့ၣ် ကဆ့ၣ်ကီး ပယီၤအသုးလၢအလဲၤထီၣ်သ့ၣ်တဖၣ် ဘၣ်ဒိဘၣ်ထံးဝဲဒၣ်အါအါဂီၢ်ဂီၢ် ဒီးဖျါအိၣ်စ့ၢ်ကီးဒီးတၢ်ဂီၤမူန့ၣ်လီၤ. ဒီးဆူညါတခါန့ၣ် အဝဲစိဝ့မ့ၢ်ပှၤလၢဂၤလၢအအိၣ်တယုၢ်ကွံာ် ထဲတဂၤန့ၣ်လီၤ. ဒီးလၢရၢၢ်ခၢၣ်ကီၢ် ပယီၤ doctor doctor သံဝဲဒၣ်တဂၤန့ၣ်လီၤ. ဒီးဆူညါတခါ အဝဲယအဲၣ်ဒိးတဲဝဲဒၣ်လၢ ကညီဖိကဒဲကဒဲ အတၢ်ဂ့ၢ်ကီသ့ၣ်တဖၣ်န့ၣ်လီၤ. အဝဲတၢ်ဂ့ၢ်တၢတၢတခါန့ၣ် ယအဲၣ်ဒိးတဲဝဲဒၣ် ယဟံးန့ၢ်ဝဲဒၣ်လၢ KIC အတၢ်ကစီၣ်အပူၤန့ၣ်လီၤ. လီၤဆီဒၣ်တၢ်ဖဲလါအီကူး မၤကီး သီတဆံဘျဲၣ်န့ၣ် ပယီၤအသုးလၢအအိၣ်သိၣ်လိအသးဖဲ သုးက့လွံၢ်လၢမုၢ်လါကီၢ်ဆၣ်အပူၤ, ဒီးအဝဲန့ၣ် KNLA KNDO သုးရ့ၣ်နွံ အသုးဒ့သၢသ့ၣ်တဖၣ် ပာ်ဖှိၣ်ထီၣ်လိာ်အသး, ဒီး ပကတဲလၢ ပာ်ဖှိၣ်ထီၣ်လိာ်အသး, ဒီး ခီပညီန့ၣ် ပာ်ဖှိၣ်ထီၣ်လိာ်အသး, ဒီး ပကတဲသုးပာ်ဖှိၣ်သ့ၣ်တဖၣ်, ဒီးလဲၤနုာ်ခးလီၤဝဲဒၣ်ပယီၤန့ၣ်လီၤ. ဒီးဖဲလဲၤနုာ်ခးဝဲဒၣ်ပယီၤအဆၢကတီၢ်န့ၣ် အဝဲပယီၤအသုးသ့ၣ်တဖၣ်န့ၣ် သံဝဲဒၣ် ပှၤထံၣ်ချုးန့ၣ်အစိၣ်အိၣ်တ့ၢ်ဝဲဒၣ်တနီၤ, ဒီးတနီၤနီၤန့ၣ် ပကတဲလၢ အတၢ်စုကဝဲၤ ဒီးအတၢ်ပီးတၢ်လီသ့ၣ်တဖၣ်န့ၣ် အိၣ်ဃုာ်စ့ၢ်ကီးဝဲဒၣ်န့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. အဃိသတးန့ၣ်န့ၣ် ပှၤမၤန့ၢ်ဝဲဒၣ် တၢ်စုကဝဲၤသ့ၣ်တဖၣ်န့ၣ် အိၣ်ဝဲဒၣ် MA1 MA2 ဒီးပကတဲလၢ MA 11 စ့ၢ်ကီးန့ၣ် ပာ်ဃုာ်ဝဲဒၣ်န့ၣ်လီၤ. တၢ်ကစီၣ်န့ၣ်မ့ၢ်ကွၢ်ဒီးဖျါထီၣ်လီၤမ့ၢ်နီၤ. အဝဲန့ၣ်အဃိသတးဒီး ပယီၤမ့ၢ်ထိဝဲဒၣ်သုးကျိၤဒိၣ်ဒိၣ်မုၢ်မုၢ်ဘၣ်ဆၣ်နာ်က့န့ၣ် တပၤဃီန့ၣ် သုးပာ်ဖှိၣ် ဒီး KNDO KNLA PDF သ့ၣ်တဖၣ်န့ၣ် အဝဲမၤန့ၢ်ဝဲဒၣ်တၢ်ကစီၣ်အဖၢန့ၣ်လီၤ. ခီပညီမၤန့ၢ်ဝဲဒၣ်တၢ်လီၢ်တၢ်ကျဲအဖၢလီၤမး. ခီပညီန့ၣ် တဆူထ့န့ၢ်ဘၣ်. အဝဲန့ၣ်ဒီးမ့ၢ်တၢ်တခါလၢ ပကဘၣ်ပာ်ဖှိၣ်ပာ်ဂီၢ်န့ၣ်လီၤ. ဒီး ယသကိးဝဲဒၣ်တဂၤ ဖဲမဟါန့ၣ်န့ၣ် ယတဲဝဲဒၣ်တၢ်ကတိၤတဖျၢၣ်, အဝဲယသကိးတဂၤန့ၣ် ယပာ်ပနီၣ်လၢပှၤထံဆးလီၤ. ဒီးအဝဲန့ၣ်န့ၣ် ပှၤပာ်ကမၣ် ခီပညီန့ၣ် ပကတဲလၢပှၤကနၣ်ဝဲဒၣ်တၢ်ဂ့ၢ်တၢ်ကျိၤန့ၣ် လီၤတံၢ်လီၤဆဲး, ဒီးအဝဲမ့ၢ်စ့ၢ်ကီးပှၤတဂၤလၢဟ့ၣ်ကူၣ်ဟ့ၣ်ဖးယၤ, ဒီးအဝဲမ့ၢ်စ့ၢ်ကီးဝဲဒၣ်ပှၤတဂၤလၢ ခီပညီန့ၣ် အသိသးတအိၣ်သး လၢကီၢ်ပယီၤဒီဘ့ၣ်အဂီၢ် ဒီးဟီၣ်ခိၣ်ဒီဖျၢၣ်အဂီၢ်န့ၣ် ဖးဘၣ်ညါ, အဝဲ comment ယၤ တၢ်ကတိၤတဖျၢၣ်မ့ၢ်နီၤ. ဖဲမဟါန့ၣ် ယတဲဝဲဒၣ်တၢ်ကတိၤဃီန့ၣ် ခီပညီပပာ်ဖှိၣ်ထီၣ်လိာ်ပသးဒီးပထၢသုးထၢသံၣ် လၢပကဒုးန့ၢ်ထံဒုးန့ၢ်ကီၢ်လီၤ. ဘၣ်ဆၣ်သနာ်က့ဃီန့ၣ်န့ၣ် ပဝဲကညီဖိကဒဲကဒဲပမၤသံလိာ်ပသး ဒီးကဲဝဲဒၣ်တၢ်သိၣ်လီၤဘှံးသးလီၤတီၤလီၤ ယတဲဒ်န့ၣ်, ဒီးအဝဲန့ၣ်ဟဲ comment ယၤန့ၣ် မ့ၢ်တၢ်လၢအဘၣ်လီၤ. အဃိသတးန့ၣ်န့ၣ် တၢ်လၢယအဲၣ်ဒိးတဲအီၤနီၢ်နီၢ်ဃီန့ၣ် မဟါန့ၣ် ယတဲအီၤတကတၢၢ်ဘၣ်, ဒီးယတဲတကူၣ်ဖိလီၤ. အဝဲတၢ်လၢယအဲၣ်ဒိးတဲအီၤခီန့ၣ် လီၤဆီဒၣ်တၢ်လၢပဝဲကညီဖိသ့ၣ်တဖၣ်န့ၣ် ပကြၢးဆိကမိၣ်ဒီးကွၢ်ထံပဲာ်ထံနီၤဖးအီၤလီၤတံၢ်လီၤဆဲးလီၤ. ပမ့ၢ်ကွၢ်ထံက့ၤသုးမုၢ်သံၣ်ဘိ ဒ်သိး KNLA မ့ၢ်ဂ့ၤ PDF KNLA မ့ၢ်ဂ့ၤ ပကဲ KNDO မ့ၢ်ဂ့ၤသ့ၣ်တဖၣ်န့ၣ်ဒီး အါတက့ၢ်လၢအဝဲန့ၣ် ပှၤကရၢကရိန့ၣ်ဒီးပှၤခွဲးလီၤ. ဒီးအဝဲဟီဒီး ဒုးမ့ၢ်ထံကီၢ်တၢ်ဖံးတၢ်မၤဒီးပှၤဘၣ်မၤလီၤ. ဘၣ်ဆၣ်ဒီးနမ့ၢ်ကွၢ်က့ၤလၢကရၢအဂုၤအဂၤသ့ၣ်တဖၣ်န့ၣ် တနီၤနီၤ ခီဖျိလၢအိၣ်ဒီးပကတဲလဲၣ် ခီပညီလါလဲ အဃိသတးဒီးအဝဲသ့ၣ်တဖၣ်န့ၣ် တမ့ၢ်လၢပှၤခွဲးန့ၢ်ဆိအီၤဘၣ်, တမ့ၢ်လၢ ဒီးပတၢ်နာ်တမ့ၢ်လၢပှၤခွဲးန့ၢ်ဆိအီၤဘၣ်, ပှၤကရၢကရိဒ်ထံကီၢ်အတၢ်ဟ့ၣ်မူဟ့ၣ်ဒါဝဲဒၣ် ပှၤခိၣ်ပှၤနၢ်အသိးဒီးအဝဲန့ၣ်န့ၣ် ဖံးသကိးမၤသကိး ဒီးအဝဲကရၢကရိန့ၣ် ဒီးပှၤအါဂၤလဲၤ, ဘၣ်ဆၣ်နာ်က့ပှၤကညီန့ၣ်အိၣ်ဝဲဒၣ်အကလုာ်ကလုာ်လီၤ. အိၣ်ဝဲဒၣ်ကလုာ်ကလုာ်လီၤ. တၢ်နကိးလၢ democracy န့ၣ် အဒိတဝီတဖျၢၣ်န့ၣ် ပှၤကညီမ့ၢ်လဲၤအဂၤ 10 နမ့ၢ်အိၣ်တ့ၢ်ဝဲဒၣ်တဂၤလီၤဒီး နမ့ၢ်တလဲၤဘၣ်န့ၣ် အဝဲကဲထီၣ်ဝဲဒၣ်တၢ်တခါလၢ နကဲဝဲဒၣ်နထီဒါဝဲဒၣ်အ democracy လီၤ. တၢ်ဝဲန့ၣ်န့ၣ် အဝဲပှၤတဖုပှၤတကရၢပှၤအါဂၤတၢ်ဘၣ်သး လၢနကဘၣ်ဆိကမိၣ်ပဲာ်ထံနီၤဖးန့ၣ်လီၤ. ဒီးနီၢ်နီၢ်တၢ်လၢယအဲၣ်ဒိးတဲလိၤလိၤဟီန့ၣ် ပှၤလၢအသံလၢအအိၣ်ဒီးအလုၢ်အပှ့ၤသ့ၣ်တဖၣ်န့ၣ် ပကတဲလၢပှၤလၢတအီၣ်လါဘူးလါလဲ ဒီးမၤတၢ်လၢဒူသဝီအဂီၢ်, မၤတၢ်လၢဟံၣ်ဖိဃီဖိအဂီၢ်, ဒီးမၤတၢ်လၢ ကရူၢ်အဂီၢ်, မၤတၢ်လၢကီၢ်ဆၣ်အဂီၢ်, ဒီးပှၤဒီတကလုာ်အဂီၢ်သ့ၣ်တဖၣ်န့ၣ် ပကတဲလၢသံလၢအအိၣ်ဒီးအသိးသ့ၣ်လၤကပီၤ. ဘၣ်ဆၣ်သနာ်က့န့ၣ်န့ၣ် ကညီဖိတနီၤနီၤဒၣ်လဲာ်လၢ ခီပညီန့ၣ် ဟံးလါမုၢ်လါလဲ ဒီးဟံးဝဲဒၣ်ပကတဲမံလါသးကပီၤ, ဒီးအဝဲန့ၣ်ပာ်ဖှိၣ်မၤသကိးတၢ်ဒီး အဝဲသုးမီၤစိရိၤသ့ၣ်တဖၣ်န့ၣ်ဒုး ပကတဲလၢကညီဖိ ဘၣ်ဆၣ်သနာ်က့န့ၣ် အကၠိတနၢလၢၤလၢကညီဖိဘၣ်အဃိသတးန့ၣ်န့ၣ် နပာ်ပနီၣ်အီၤလၢ အမ့ၢ်ဝဲဒၣ် နပာ်ပနီၣ်အီၤလၢနပှၤကလုာ်အဂီၢ်တသ့ဘၣ်မး. တဘျီတခီၣ်န့ၣ် ပတၢ်စံးတၢ်ကတိၤန့ၣ် ခီပညီလၢ ပလိာ်ကိလိာ်ကပၤ နနၤနၤယၤယၤတဘျီတခီၣ်န့ၣ် ပလိာ်ကိလိာ်ကပၤ ပတဲလၢကညီဖိကညီဖိလီၤ. ဘၣ်ဆၣ်သနာ်က့ဆၢကတီၢ်ခဲအံၤန့ၣ် နမ့ၢ်ကွၢ်လၢစကဲမကွံမ့ၢ်ဂ့ၤန့ၣ် ပယီၤဖိကဒဲကဒဲန့ၣ် တီၢ်သံကျီသံခးသံလိာ်အသး ထံဖိကီၢ်ဖိသ့ၣ်တဖၣ်ဘၣ်သံဝဲ အါအါဂီၢ်ဂီၢ်န့ၣ်လီၤ. အဃိသတးဒီး ခဲအံၤန့ၣ်ဒီး ပမ့ၢ်ခွဲးဖးအီၤန့ၣ် ကသ့ဝဲဒၣ်ခံပၤ လၢအမ့ၢ်ဝဲဒၣ် ဖိနှိပ်သူလူတန်းစား ဒီးဖိနှိပ်ခံလူတန်းစားလီၤ. ခီပညီ oppressor ဒီး oppressed လီၤ. အဃိသတးန့ၣ်ဒီး ပမ့မ့ၢ်ပှၤလၢကိးလီၤသးလၢပှၤတၢ်ပၢၢ်ဆၢဖိနီၢ်နီၢ် ပှၤတၢ်ပၢၢ်ဆၢဖိစဲးနီၤ သ့ၣ်တဖၣ်ဒီး ပကဘၣ်မ့ၢ်ဒၣ်လၢ ပကတဲလၢအဖိနှိပ်ခံလူတန်းစား ပကဘၣ်အိၣ် ပယါတံာ်ဆဲးအီၤဒီး ကဘၣ်အိၣ်ဒၣ်လၢပှၤဖှီၣ်ဖိယာ်ဖိဒီးထံဖိကီၢ်ဖိ ဒီးပှၤလၢအဘၣ်တၢ်ဆီၣ်တံၢ်မၤနၢၤအီၤသ့ၣ်တဖၣ် အဂီၢ်လီၤန့ၣ် အဝဲပကဘၣ်ပာ်သူၣ်ပာ်သးလီၤ. အဃိသတးန့ၣ်န့ၣ် ယတဲန့ၣ် တဘျီတခီၣ်န့ၣ် ယ focus ဒုးအါလၢကညီဖိသ့ၣ်တဖၣ်လီၤ. ဘၣ်ဆၣ်သနာ်က့န့ၣ် မူတကိးလၢပကတဲလဲၣ်န့ၣ် တၢ်ဆိကမိၣ်အတွေးအခီၣ်အမျှီၣ်အမံၤကံမ့ၢ်နီၤ ခီပညီပကတဲလၢ open mind ခီပညီန့ၣ် ကညီလၢအတၢ်ထံၣ်လဲၢ်တၢ်ဆိကမိၣ်လဲၢ်သ့ၣ်တဖၣ်န့ၣ် အဝဲပ comment လိာ်သးဒီးအဝဲတဲဒၣ်လၢ ဒီးမ့ၢ်န့ၣ်န့ၣ် ပယီၤကဒဲကဒဲမၤသံလိာ်သး ပှၤကညီကဒဲကဒဲမၤသံလိာ်သးန့ၣ် တၢ်ဂ့ၢ်မနုၤလဲၣ်. နီၢ်နီၢ်ဟီန့ၣ် တၢ်ခဲလၢာ်န့ၣ် ဒိးသန့ၤအသးလၢအဖိနှိပ်ခံလူတန်းစား ဒီးအဖိနှိပ်သူလူတန်းစားလီၤ. ပှၤလၢအဘၣ်တၢ်ဆီၣ်တံၢ်မၤနၢၤအီၤ ဒီးပှၤလၢအဘၣ်တၢ်ဆီၣ်တံၢ် အဆီၣ်တံၢ်မၤနၢၤတၢ် ပှၤခံဖုန့ၣ်လီၤ. လူတန်းစားအဝဲန့ၣ် လၢထံကီၢ်ဒီတဘ့ၣ်မ့ၢ်ဂ့ၤ ဟီၣ်ခိၣ်ဒီတဘ့ၣ်မ့ၢ်ဂ့ၤန့ၣ် အဝဲန့ၣ်န့ၣ် ကဲထီၣ်ဝဲဒၣ်တၢ်ကီတၢ်ခဲဒီးတၢ်ကွၢ်ဆၢၣ်မဲာ်လီၤ. အဝဲအဃိသတးန့ၣ် ပမ့ၢ်တဲလၢ ပပှၤကလုာ် ပပှၤကလုာ်တဘျီတခီၣ်န့ၣ် ပသူတၢ်ကတိၤ ပပှၤကလုာ် ပပှၤကလုာ် ဘၣ်ဆၣ်သနာ်က့ဟီန့ၣ် နမ့ၢ်ကွၢ်ထံန့ၣ် ပပှၤကလုာ်ဒ်မ့ၢ် ဘၣ်ဆၣ်ဒီးနပှၤကလုာ်လၢအတမၤနပှၤကလုာ်အတၢ်မၤ မ့ၢ်ပှၤအီၣ်မ့ၤတပၢၤဃီဒီးနၤလီၤ. ဘၣ်ဆၣ်သနာ်က့တပာ်နပှၤကလုာ်အတၢ်မၤန့ၣ် မ့ၢ်တၢ်တခါလၢ အဝဲန့ၣ်န့ၣ် နကိးအီၤလၢနပှၤကလုာ်ကသ့ဒ်လဲၣ်. ဘၣ်ဆၣ်ဒီးပှၤလၢတနီၤနီၤဟီန့ၣ် တမ့ၢ်နပှၤကလုာ်ဘၣ်. ဘၣ်ဆၣ်သနာ်က့န့ၣ် မၤဝဲဒၣ်ပှၤလၢအဘၣ်တၢ်ဆီၣ်တံၢ်မၤနၢၤအီၤသ့ၣ်တဖၣ် အတၢ်ဖံးတၢ်မၤဒီးမ့ၢ်ဝဲဒၣ် အတၢ် ပကတဲလဲၣ် အဘှါတူာ် ခီပညီန့ၣ် အတၢ်အိၣ်မူ အတီၤတုၤသိးဒီးပှၤ ဒီးသးလီန့ၢ်တၢ်ခွဲးတၢ်ယာ် ဒီးသးလီန့ၢ်တၢ်လၢအမံမီၢ်ပလီၢ်သီဝဲဒၣ်သ့ၣ်တဖၣ် အဃိသတးန့ၣ်ဒီးမ့ၢ်တၢ်လၢပကြၢးအိၣ်မူဒီးမၤသကိးတၢ်န့ၣ်လီၤန့ၣ် အဝဲတၢ်လၢယအဲၣ်ဒိးတဲန့ၣ်လီၤ. အဃိသတးယတကိးတဲဝဲဟီန့ၣ် နီၢ်နီၢ်န့ၣ် ဘၣ်လီၤ. နခီဒီးယအဲၣ်ဒိးက့ၤတဲရှဲလဲကီးလၢ နီၢ်နီၢ်န့ၣ် ယအဲၣ်ဒိးတဲဟီန့ၣ် ခီပညီ ပှၤကညီလၢအအီၣ်လါလဲ ဒီးပှၤကညီလၢတအီၣ်လါလဲသ့ၣ်တဖၣ်ဝဲဒၣ်တအိၣ်မူဒုးကဘၣ်လီၤဆီဝဲ ပကတဲလၢလီၤဆီဒၣ်တၢ်လၢသုးသ့ၣ်တဖၣ်န့ၣ်လီၤန့ၣ် အဝဲတၢ်လၢယအဲၣ်ဒိးတဲန့ၣ်လီၤ. အဝဲန့ၣ်တၢတၢတခါ တၢ်ဆူညါတခါန့ၣ် လီၤဆီဒၣ်တၢ်လၢဘျံးတဝဲၢ်တခီပၤန့ၣ် ခဲန့ၣ်ပယီၤန့ၣ်ထိဝဲဒၣ် သုးကျိၤန့ၣ်ဒိၣ်ဒိၣ်အါအါဆူၣ်ဆူၣ်ကိၢ်ကိၢ်လီၤ. ဒီးဖဲလၢထိသုးကျိၤဒီးအဝဲန့ၣ်န့ၣ် မၤသံမၤဝီဝဲဒၣ်ကမျၢၢ်န့ၣ်အိၣ် ဒီးဒွဲၣ်အူကွံာ်ဝဲဒၣ်ကမျၢၢ်ဟံၣ်ဃီ မၤဟးဂီၤကွံာ်ဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ်န့ၣ်အိၣ်ဝဲဒၣ်လီၤ. တၢ်ဒုးတၢ်ယၤန့ၣ် ကဲထီၣ်ဝဲဒၣ်ကိးမုၢ်နံၤ ကိးမုၢ်နံၤဒဲးန့ၣ်လီၤန့ၣ် အဝဲပတဲသ့လီၤန့ၣ် အဝဲတၢ်လၢယအဲၣ်ဒိးပာ်ဖျါအီၤတခါစ့ၢ်ကီးန့ၣ်လီၤ. ဒီးဆူညါတခါ အဝဲ PDF န့ၣ် ယတဲလၢမူကိၣ်န့ၣ် မၤန့ၢ်ဝဲဒၣ်တၢ်လီၢ်ခံတီၤ, တၢ်လီၢ်န့ၣ်န့ၣ် အဝဲလၢစကဲတခီပၤ, အဝဲန့ၣ်န့ၣ် ခီဖျိလၢတၢ်ဒုးတၢ်ယၤ ပယီၤဒုးထိဝဲဒၣ်သုးကျိၤလၢတၢ်လီၢ်အါပူၤအါတီၤအဃိသတးဒီး ပကတဲလၢ အတၢ်လီၢ်ခံသ့ၣ်တဖၣ်ဒီး မၤသးသိကမံကၠိၣ်မံခ့ ဘၣ်သးဒုးကအိၣ် ဘၣ်ဆၣ်သနာ်က့ဒီး PDF သ့ၣ်တဖၣ် အဝဲလၢတၢ် ခီပညီပကတဲလၢ ရ့ၣ်ကိၣ်သ့ၣ်နီၤ ဃုသ့ၣ်ညါဝဲအဂ့ၢ်အကျိၤလီၤတံၢ်လီၤဆဲး, ဒီးအဝဲသ့ၣ်တဖၣ်န့ၣ် နုာ်လီၤဒုးတပျီၤဝဲဒၣ် အီၤ ဒီးပထံၣ်ဘၣ်လၢအဝဲထံၣ်န့ၢ်စ့ၢ်ကီးဝဲဒၣ်ပယီၤအကၠိန့ၣ်ဃုဂၤ ဒီးမၤန့ၢ်ဃုာ်စ့ၢ်ကီးဝဲဒၣ် ဒီးတၢ်စုကဝဲၤတနီၤန့ၣ်လီၤန့ၣ် အဝဲတၢ်လၢဘၣ်ဒိတဲလီၤ. ဒီးဆူညါတခါန့ၣ်န့ၣ် ပယီၤအသုးကျိၤ လၢအထိဝဲဒၣ်လၢပကတဲလဲၣ်ထီၣ်ဝဲဒၣ်ဆူ အဗန်းမော် န့ၣ် ဖဲလၢအထီၣ်အဆၢကတီၢ်န့ၣ် KIA ဒီး KPDF သ့ၣ်တဖၣ်န့ၣ် ပာ်ဖှိၣ်ထီၣ်လိာ်အသး ဒီးခးအီၤလၢ drone နမ့ၢ်ကွၢ်လၢတၢ်ဂီၤမူပူၤန့ၣ် အကဘီသ့ၣ်တဖၣ်န့ၣ် အူထီၣ်ကဲထီၣ် ဒီးပကတဲလၢအပှၤသ့ၣ်တဖၣ်နာ်က့န့ၣ် ဘၣ်သံဘၣ်ပှၢ်ဘၣ်ယိးလိာ်အသးန့ၣ်လီၤ. ဒီးတၢ်ဒုးတၢ်ယၤန့ၣ်ဆူၣ်ထီၣ်ဝဲဒၣ်ကွ့ၢ်ကွ့ၢ်လီၤ. ဒီးပယီၤလၢအသုး စစ်အုပ်စုလၢအလဲၤထီၣ်ဝဲန့ၣ်န့ၣ် လဲၤထီၣ်ဝဲဒၣ် ကဘီအဘ့ၣ် 10 ဘျဲၣ်, ဘၣ်ဆၣ်သနာ်က့န့ၣ် KIA မၤကဲထီၣ်က့ၤတၢ်န့ၣ် တစှၤန့ၣ် ခံဘ့ၣ်သၢဘ့ၣ်လံဘၣ်လံ, နာ်က့န့ၣ် အဝဲဆဲးထီၣ်ဝဲဒၣ်န့ၣ်လီၤ. ဒီးပယီၤန့ၣ် တုၤလၢအတၢ်ဘၣ်ဒိဘၣ်ထံးအိၣ်ဒ်န့ၣ်ဒီး အဝဲတချုးလၢအလဲၤတုၤတၢ်လီၢ်လၢအတဆၢဆါတၢ်သ့ၣ်တဖၣ်န့ၣ် မၢဝဲဒၣ်ကဘီယူၤသ့ၣ်တဖၣ်လဲၤရှဲန့ၢ်အကျဲ လဲၤတ့ၢ်လီၤမ့ၣ်ပိၢ်ခါလီၤကျိ ဒီးပကတဲလၢ ပယီၤအသုး လၢအအိၣ်စ့ၢ်ကီးလၢ ပကတဲလဲၣ်န့ၣ် လၢအအိၣ်စ့ၢ်ကီးလၢချံပူၤကဘီပူၤသ့ၣ်တဖၣ်နာ်က့န့ၣ် ခးဝဲဒၣ်ဒ်သိးပှၤဖးမ့ၢ်ဂ့ၤ ဒီး missile မ့ၢ်ဂ့ၤ သ့ၣ်တဖၣ်န့ၣ် ဒိၣ်ဒိၣ်မုၢ်မုၢ်န့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါဒၣ်န့ၣ်လီၤ. အဃိသတးန့ၣ်န့ၣ် ကဘီယူၤသ့ၣ်တဖၣ်န့ၣ် ခးဒၣ်ကိးမုၢ်နံၤကိးမုၢ်နံၤ တၢ်လီၢ်လၢတဆၢဆါန့ၣ် ခးဝဲဒၣ် ဒီးပထံၣ်ဘၣ်လၢထံဖိကီၢ်ဖိ ကမျၢၢ်ဖိသ့ၣ်တဖၣ်န့ၣ် ဘၣ်ဒိဘၣ်ထံးလၢဆါလ့ကၠံ တခီပၤန့ၣ် အဝဲပှၤဘၣ်ဒိဘၣ်ထံး ပှၤသံပှၤပှၢ်ဝဲဒၣ်အါမးန့ၣ် တၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. ဒီးဆူမဲာ်ညါတခါ ယအဲၣ်ဒိးတဲဝဲဒၣ်လၢ ပယီၤသုးဝဲလၢအထိဝဲဒၣ်သုးကျိၤ လီၤဆီဒၣ်တၢ်လၢ အဝဲပလူမ့ၢ်လဲၤပာ်အဟးဂီၤန့ၣ်လီၤ. ပယီၤသုးခဲအံၤန့ၣ် ထိဝဲဒၣ်သုးကျိၤဒိၣ်ဒိၣ်လီၤ. အဝဲဘၣ်ဆၣ်သနာ်က့ ထိဝဲတန့ၢ်လၢၤဘၣ်, ထိဝဲတန့ၢ်လၢၤဘၣ်အသၢပျၢၤဒီး စးထီၣ်လၢအဝဲန့ၣ် 22 သီ 23 သီ 24 သီ 25 သီ အနံၤန့ၣ် ပယီၤသုးသ့ၣ်တဖၣ်န့ၣ် ထိဝဲဒၣ်သုးကျိၤတန့ၢ်လၢၤဘၣ်ဒီးအဝဲ ပကတဲတဝံၤခံယံာ်ယံာ်ဘၣ်. ဘၣ်ဆၣ်သနာ်က့န့ၣ် သူနၢၤဝဲဒၣ်ကဘီယူၤသ့ၣ်တဖၣ်န့ၣ်လီၤ. ဒီးသူနၢၤဝဲဒၣ်ကဘီယူၤဒိၣ်ဒိၣ်မုၢ်မုၢ်သ့ၣ်တဖၣ်န့ၣ် ခးဝဲဒၣ်တၢ်ခံသီသၢသီလံ, ဒီးအဝဲန့ၣ်တအိၣ်ဘှံးအိၣ်သါဘၣ်န့ၣ် တၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. နမ့ၢ်ကွၢ်လၢ တီနီၣ် ညူ တီနီၣ် FM နာ်က့န့ၣ်အိၣ်မ့ၢ်နီၤ. ဒီးတကးဒံးဘၣ်န့ၣ် လီၤဆီဒၣ်တၢ်လၢ ပယီၤအသုးလၢအအိၣ်ဝဲလၢလ့က့ၤကိၣ်မ့ၢ်ဂ့ၤ, စွဲၣ်ဒီးကိမ့ၢ်ဂ့ၤ, ခ့ခ့ဖးမ့ၢ်ဂ့ၤ သ့ၣ်တဖၣ်န့ၣ် သူဝဲဒၣ် ပကတဲလၢ တၢ်စုကဝဲၤဒ်အမ့ၢ်ဝဲဒၣ် 120 ဒီး 81 ဒီးပကတဲလၢ ဝါထူထူ သ့ၣ်တဖၣ်န့ၣ်အါမး, ခီပညီတပတုာ်ဝဲနီတကဲဘၣ်. အဝဲန့ၣ်တၢ်ကစီၣ်ပာ်ဖျါဒၣ်န့ၣ်လီၤ. ဒီးဒ်န့ၣ်အသိးန့ၣ် ပယီၤဒီးအဝဲန့ၣ်သူအါထီၣ်ဝဲဒၣ်တၢ်စုကဝဲၤ missile တခါလၢအအိၣ်ဝဲဒၣ်ဖဲနံၣ်ခိၣ်ငါအဟီၣ်ကဝီၤန့ၣ် အဝဲသူဝဲဒၣ် missile ဝဲန့ၣ် ဒိၣ်ဒိၣ်အါအါ ဒိၣ်ဒိၣ်ယိာ်ယိာ် ဒီး အဝဲခးထီၣ်တပျံၤဝဲဒၣ်ဆူပကတဲလၢ ပကတဲဘျၢၣ်ဒိၣ်မ့ၢ်ဂ့ၤ, သ့ၣ်ဘီဘိမ့ၢ်ဂ့ၤ, တၢ်လီၢ်တၢ်ကျဲဒ်သိးအဝဲန့ၣ် ဒ်သိး ကၠီခဲမ့ၢ်ဂ့ၤ သ့ၣ်တဖၣ်န့ၣ် ခးဝဲဒၣ်အါအါဂီၢ်ဂီၢ်လီၤန့ၣ် အဝဲတၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. အဃိသတးဒီးအဝဲကထီၣ်ဆူမဲာ်ညါဒီးထီၣ်ဝဲတန့ၢ်လၢၤစ့ၢ်ကီးဘၣ်. အဃိသတးန့ၣ်ဒီး နမ့ၢ်ကွၢ်ထံကဒီးအဝဲနာ်က့န့ၣ် ဘၣ်သဂၢၢ်ဝဲဒၣ် တၢ်ဒုးတၢ်ယၤဒ်န့ၣ်အဃိသတးန့ၣ် ဟီဒီးလၢအဝဲတပာ်ခိၣ်အနၢ်ဟီဒီး ဂဲၤလိာ်ကွဲဝဲဒၣ်လၢယိၤဃီဒီး အဝဲမၤတံာ်တာ်မၤဃံမၤဃီၤဒီးဝဲဒၣ်ထံဆၢကီၢ်ဆၢသ့ၣ်တဖၣ်န့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါဒၣ်ဒ်န့ၣ် ဒီးတခါ အဃိသတးန့ၣ်ဒီး အဝဲသ့ၣ်တဖၣ်မ့ၢ်ဃံဘၣ်ဆၣ်သနာ်က့န့ၣ် ပတၢ်ပၢၢ်ဆၢဖိသ့ၣ်တဖၣ် ဒ်တၢ်ဆၢကတီၢ်အိၣ်ဒီးအီၤအသိး ဒီးဒ်တၢ်ခွဲးတၢ်ယာ်ဟ့ၣ်သါအီၤအသိး လၢတၢ်စုကဝဲၤအိၣ်ဒီးန့ၣ် မၤလၢအဂ့ၤကတၢၢ်လီၤ. ဒီးပာ်လုၢ်ပာ်ပှ့ၤကိးဂၤဒဲးလီၤ. နာ်က့ဒုး နမ့ၢ်ကွၢ်ထံဂ့ၤ ပှၤလၢအတဲပှၤကညီကျိာ်မ့ၢ်ဂ့ၤ ဒီးအဟဲထီၣ်ခးပှၤကညီလၢတဲပှၤကညီကျိာ်မ့ၢ်ဂ့ၤ, ခီဒုးပှၤလၢအဟဲထီၣ်ပာ်ဖှိၣ်လိာ်အသးဒီးသုးမီၤစိရိၤ ဒီးကိးသံထီဒါဝဲဒၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်မ့ၢ်ဂ့ၤ, KNLA မ့ၢ်ဂ့ၤ, KNDO မ့ၢ်ဂ့ၤ, ဒီး PDF လၢအဆၢထၢၣ်လၢ ကမျၢၢ်ဖိလၢအဘၣ်တိၢ်တၢ်နးတၢ်ဖှီၣ်သ့ၣ်တဖၣ်အဂီၢ်ဒီး အဝဲဒၣ်မ့ၢ်ဒၣ်တၢ်ခွဲးတၢ်ယာ် လၢနကဘၣ်ဒီသဒၢ လၢတၢ်ခွဲးတၢ်ယာ်အိၣ်ဒီးနၤန့ၣ်လီၤ. ပှၤလၢအလဲၤအိၣ်ဖဲန့ၣ်တဂၤစံးဝဲဒၣ် ပှၤကညီန့ၣ်ဟဲထီၣ်န့ၣ် တဲပှၤကညီကျိာ်လီၤ. ဘၣ်ဆၣ်သနာ်က့န့ၣ် ဒ်သိးသုးကျိၤခိၣ်မ့ၢ်ဂ့ၤ သုးရ့ၣ်ခိၣ်မ့ၢ်ဂ့ၤဒုး တတဲအါတဲစှၤဘၣ်. တဲဒၣ်ဝဲထဲတမံၤန့ၣ် အဝဲန့ၣ်န့ၣ် မ့ၢ်တဲပှၤကညီကျိာ်ဒၣ်လဲာ်န့ၣ် ဒ်အဝဲအကျိ အခိၣ်တိလိၤဒီးပှၤအသိးဒီး အဝဲ ပကျိနာ်က့န့ၣ် ခီပညီပူၤတဃံထီဘၣ်မ့ၢ်နီၤ, ယနီၣ်ဘၣ်လၢညါ ဖုသရၣ်ဒိၣ်တဂၤကွဲးလၢဒၣ် ပအိၣ်ဒီးတၢ်နာ်ယွၤဘၣ်ဆၣ်သနာ်က့န့ၣ် ပတဘၣ်ပာ်ဃံထီပကျိပူၤဘၣ်န့ၣ် အဝဲမ့ၢ်ဝဲဒၣ်တၢ်တခါလၢပကဘၣ်ဆိကမိၣ်အီၤ, ဒီးဒ်န့ၣ်အသိးန့ၣ်ဒီး ပတၢ်ဘူၣ်တၢ်ဘါ ပတၢ်စူၢ်တၢ်နာ် ပထူသနူဆဲးလၤ မ့ၢ်လီၤဆီလိာ်အသးဘၣ်ဆၣ်သနာ်က့န့ၣ် ထဲတမံၤ ပကပာ်ဖှိၣ်ထီၣ်လိာ်သးဒီးပကဒုးဝဲဒၣ် ပဒုၣ်ပဒါလၢအဟဲ မၤဒၢးမၤလီၤပှၤသ့ၣ်တဖၣ်န့ၣ်လီၤန့ၣ် ပကဒုးသကိးလၢတၢ်သူၣ်အိၣ်သးအိၣ်လီၤန့ၣ် အဝဲယဖးဘၣ်လၢလံာ်ပူၤတဘ့ၣ်ဝဲဒၣ်န့ၣ်လီၤ. အဝဲတခါ ဒီးဆူညါတခါ အဝဲ လၢယခဲတခီပၤ, ယခဲတခီပၤန့ၣ် လီၤဆီဒၣ်တၢ်လၢစ့ယီၤတဲဝဲဒၣ်မ့ၢ်နီၤ, လီၤဆီဒၣ်တၢ်လၢ ပယီၤအသုးလၢ အဆီလီၤအသးဖဲ မီၢ်တီအူ အဝဲန့ၣ်ယံာ်တၢ်မ့ၢ်နီၤ, အဝဲန့ၣ်န့ၣ် မ့ၢ်ဝဲဒၣ်တၢ်ခိးဝဲဒၣ်စံတွ့ၣ်ဒီတဝ့ၢ်ညါန့ၣ် အယံာ်တၢ်အဒိၣ်ကတၢၢ် ဒီးဆီလီၤအသးဂၢၢ်ဂၢၢ်ကျၢၤကျၢၤန့ၣ်လီၤ. ဒီးဖဲမဟါအပူၤကွံာ်တသီခံသီန့ၣ် ရၢၢ်ခၢၣ်သ့ၣ်တဖၣ်န့ၣ် အဝဲနုာ်လီၤတပျံၤဝဲဒၣ် နုာ်လီၤခးဝဲဒၣ် ပကတဲယံာ်တၢ် စစ်ဌာနချုပ် ဝဲန့ၣ် ဒီးကးက့တနီၤဒီးမၤန့ၢ်ဝဲကအိၣ်, တနီၤဒီးမၤန့ၢ်ဝဲတအိၣ်ဘၣ်န့ၣ်လီၤ. ဒီးလၢနုာ်လီၤခးဝဲဒၣ်ဒ်န့ၣ်အဃိသတးဒီး ပယီၤအသုးလၢအနၢ်ပၢ်န့ၣ် ကဲဝဲဒၣ် ဗိုလ်မှူးချုပ် အပၢ်န့ၣ် အကဲဒၣ် ဗိုလ်မှူးချုပ် သုးက့ခိၣ်မး ငြိမ်းစား, ဒုတိယတန်းန့ၣ်, ဒီးအဝဲန့ၣ်န့ၣ် အဖိခွါတဂၤန့ၣ် ဖျိဝဲဒၣ် doctor, ဒီးအဝဲန့ၣ်က့ၤမၤဒၣ်လၢ ယံာ်တၢ်မ့ၢ်နီၤ, ယံာ်တၢ် ဒီးအဝဲန့ၣ်န့ၣ် ဖဲ 2023 သီ 24 သီနံၤန့ၣ် အဝဲခီဖျိလၢရၢၢ်ခၢၣ်နုာ်လီၤခးအီၤအဃိသတးဒီး အဝဲန့ၣ်န့ၣ် သံဝဲဒၣ်ဖဲန့ၣ်လီၤ. ဒီးတုၤလၢအသံဝဲဒၣ်န့ၣ် အဝဲအမါန့ၣ်အိၣ်ကမဲ, ဒီးအဝဲန့ၣ်အိၣ်ဒီးအဖိခွါဖိခံဂၤ လၢစံတွ့ၣ်အဝ့ၢ်န့ၣ်လီၤ. ဒီးပှၤဝဲန့ၣ်န့ၣ် ပှၤက့ၤစိာ်က့ၤအစိာ်, ပှၤက့ၤစိာ်က့ၤအသယီၢ်ဘှဲမး ပှၤက့ၤမၤလၢအဝဲန့ၣ်န့ၣ် စံတွ့ၣ်အဝ့ၢ်ပူၤန့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါဝဲဒၣ်ဒီးစ့ၢ်ကီးန့ၣ်လီၤ. ဒီးဒ်န့ၣ်အသိးန့ၣ် ပယီၤလၢ အဝဲဒၣ်ထိဝဲဒၣ်သုးကျိၤလၢ ပကတဲလၢ RCSS အိၣ်တၢ်အလီၢ်န့ၣ် ထိဝဲဒၣ်သုးကျိၤမၤကိၣ်န့ၣ် ပှၤ 60 ဘျဲၣ်, ဒီးအဝဲန့ၣ်လဲၤစၢကွၢ်ဝဲ RCSS တနီၤ, ဒီးအဝဲန့ၣ်န့ၣ်လဲၤဝဲဒၣ်ဒီး ခီပညီ RCSS ဟ့ၣ်အီၤ ခီပညီဒၣ်တၢ် ဟ့ၣ်ပလီၢ်လၢနတဘၣ်လဲၤတလၢကွံာ်ဝဲဒၣ်တၢ်ပာ်ပနီၣ်တၢ်ခးပနီၣ်အလီၢ်ဘၣ်. နာ်က့ခီဖျိလၢလဲၤတလၢအဃိသတးဒီးအဝဲန့ၣ်န့ၣ် ပှၤ ခီပညီ ပကတဲ RCSS ခးအီၤ ဒီးအဝဲန့ၣ် ပှၤသံဝဲဒၣ်ဖဲန့ၣ်ဃုဂၤ, ဒီးဘၣ်ဒိဘၣ်ထံးဝဲဒၣ်အါအါဂီၢ်ဂီၢ်, ဒီးလၢအကျါန့ၣ် အသုးရ့ၣ်ခိၣ်စ့ၢ်ကီးန့ၣ် သံဝဲဒၣ်ဖဲန့ၣ်, ဒီးအဝဲသ့ၣ်တဖၣ်န့ၣ် ဘၣ်ဂုၤက့ၤခံန့ၣ်လီၤ. ဘၣ်ဆၣ်သနာ်က့ဟီန့ၣ် RCSS ခိၣ်ဟီန့ၣ် ခီဖျိလၢအဝဲမ့ၢ်ဝဲဒၣ် ပှၤလၢအဟံးဝဲဒၣ် စစ်စွမ်းရည် ဒီးပယီၤအဃိသတးန့ၣ် အဝဲကရဲၣ်ကျဲၤက့ၤဝဲဒၣ်ဒ်လဲၣ်, ဒီးကမၤဝဲဒၣ်ဒ်လဲၣ်န့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါဒၣ်န့ၣ်လီၤ. ဒီးဆူညါတခါန့ၣ် ယအဲၣ်ဒိးတဲလၢ ယိၤကီၢ်အပူၤ, ဖဲမဟါတနံၤ တၢ်ကစီၣ်အါထီၣ်ဝဲဒၣ်တခါလၢ ယိၤထံဖိကီၢ်ဖိလွံၢ်ဂၤ ပာ်ဖှိၣ်လိာ်အသးဒီး အဝဲပကတဲလၢ ပယီၤ ပာ်ဖှိၣ်လိာ်အသး, ဒီးအဝဲလဲၤဖီၣ်ဝဲဒၣ်တရူးမုၣ်တဂၤ, ဒီးဖီၣ်ဝဲဒၣ်တရူးမုၣ်တဂၤန့ၣ် ပှၤထံၣ်ချုးအီၤ ဒီးအဝဲန့ၣ်ပှၤ ယိၤကၠီၣ်တဲာ်ထံဖိကီၢ်ဖိ ယိၤကၠီၣ်တဲာ်ပှၤဘၣ်မူဘၣ်ဒါသ့ၣ်တဖၣ်ဖီၣ်န့ၢ်ဝဲဒၣ် ပှၤပိာ်မုၣ်တဂၤန့ၣ် ဒီးထံၣ်ဝဲဒၣ်လၢပှၤစၢဃာ်အီၤ, ဒီးအဝဲသံကွၢ်သံဒိးသမံသမိးဝဲဒၣ်ဒီး အဝဲတဲဖျါဒၣ်လၢပှၤဖီၣ်သးန့ၣ်ပှၤလွံၢ်ဂၤ, နဖဲလၢပှၤဖီၣ်လွံၢ်ဂၤဒီး ဖဲမဟါတနံၤန့ၣ် ပထံၣ်ဘၣ်လၢအဝဲ ကၠီၣ်တဲာ်ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် အဝဲဖီၣ်န့ၢ်က့ၤဝဲဒၣ်ပှၤလွံၢ်ဂၤလံန့ၣ်လီၤန့ၣ် တၢ်ကစီၣ်ပာ်ဖျါဝဲဒၣ်ဒ်န့ၣ်. နာ်က့န့ၣ် ဖီၣ်န့ၢ်ဝဲဒၣ်ပှၤလွံၢ်ဂၤန့ၣ် တၢ်ပညိၣ်အိၣ်ဖဲလဲၣ် ကလဲၤမၤတၢ်ဖဲလဲၣ်န့ၣ် အဝဲပှၤ ခီပညီပှၤခးမါဝဲ ပှၤဆိကမိၣ်ဝဲ လၢပယီၤ ယိၤလွံၢ်ဂၤန့ၣ်န့ၣ် အဝဲဖီၣ်န့ၢ်ဝဲဒၣ်တရူးမုၣ်တဂၤန့ၣ် အဝဲ ကဆှၢဝဲဒၣ်ဆူ ပကတဲလၢ ကဆှၢဝဲဒၣ်ဆူ ခီပညီကဆှၢဝဲဒၣ်ဆူ မြဝတီ ရွှေကုက္ကို တပၤလီၤန့ၣ် အဝဲတၢ်ကစီၣ်ဟးထီၣ် တၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ်န့ၣ် မ့ၢ်ကွၢ်က့ၤလၢ ခဲသံတၢ်ကစီၣ်ပာ်ဖျါဃီန့ၣ် ကီၢ်ပယီၤအသုးခဲအံၤ လၢလီၤဆီဒၣ်တၢ်လၢ ထံတၢ်ဆွ့တခီပၤ ခီဖျိလၢထံဒိၣ်ဃိၣ်ယွၤ အဃိသတးဒီးတၢ်လီၢ်တၢ်ကျဲ ပကတဲကျဲမုၢ်ကျဲဘိသ့ၣ်တဖၣ် ဟးဂီၤဝဲဒၣ် အဃိသတးန့ၣ် ထံဖိကီၢ်ဖိကလဲၤထီၣ်က့ၤလီၤဒီးမ့ၢ်တၢ်လၢအကီအခဲန့ၣ်လီၤ. ဘၣ်ဆၣ်သနာ်သိး အ့မဲမ့ၢ်ဂ့ၤ တၢ်လီၢ်ဖဲန့ၣ်သ့ၣ်တဖၣ်န့ၣ် ပထံၣ်ဘၣ်လၢအဝဲကျဲကပိၤသ့ၣ်တဖၣ်န့ၣ် အဝဲတမၤန့ၢ်က့ၤဒ်ဝဲလီၤတံၢ်လီၤဆဲးဘၣ်. ဒီးအဝဲန့ၣ်န့ၣ် ထံဖိကီၢ်ဖိသ့ၣ်တဖၣ်န့ၣ် ဟးထီၣ်က့ၤလီၤဒီး ကဲထီၣ်ဝဲဒၣ်တၢ်ဂ့ၢ်ကီလၢအဂီၢ်စ့ၢ်ကီးန့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါထီၣ်ဝဲဒၣ်န့ၣ်လီၤ. တခါ ဒီးဆူညါတခါန့ၣ် ယအဲၣ်ဒိးတဲလၢ အဝဲန့ၣ်အမဲရကၤဂ့ၤဒံးအဃိသတးဒီး Indo-Pacific အကိးညါပူၤန့ၣ် အဂံၢ်အဘါလီၤစၢ်ကွံာ်ဝဲဒၣ်စ့ၢ်ကီးန့ၣ်လီၤ. ပကွၢ်က့ၤလၢအဝဲသူဝဲဒၣ်အသုး လၢအဟူးဂဲၤဝဲဒၣ် ဒ်သိး Philippines မ့ၢ်ဂ့ၤ, South Korea မ့ၢ်ဂ့ၤ, ဒီးဒ်သိး မၤသကိးဝဲဒၣ်တၢ်ဒ်သိးလၢပကတဲကၠီၣ်တဲၣ်မ့ၢ်ဂ့ၤန့ၣ် အသုးန့ၣ်လၢညါကိးဝဲဒၣ်လၢ Marine, Marine မ့ၢ်နီၤ, Marine. ဘၣ်ဆၣ်သနာ်က့န့ၣ် ခဲအံၤန့ၣ် အဝဲ ကမၤဝဲဒၣ် military exercise လၢ Marine တၢ်မ့ၢ်နီၤ, ကမၤဝဲဒၣ် military exercise လၢပီၣ်လဲၣ်ပူၤ ဒီးကမၤသကိးဝဲဒၣ် South Korea အဂီၢ်န့ၣ်လီၤ. ဘၣ်ဆၣ်သနာ်က့န့ၣ် ခီဖျိလၢ Donald Trump ခီန့ၣ် အဝဲတၢ်ဒုးတၢ်ယၤအိၣ်လၢ Iran လၢ Middle East တခီပၤဒီး အဝဲန့ၣ်န့ၣ် အသုးအတၢ်ဟူးတၢ်ဂဲၤဝဲန့ၣ် တမၤလၢၤဝဲဘၣ်. ဒီးအဝဲန့ၣ်မ့ၢ်စ့ၢ်ကီးတၢ်ဘၣ်ယိၣ်ဘၣ်ဘီလၢ South Korea အဂီၢ် ဒီး Philippines အဂီၢ် ဖုၣ်ခီၣ်အဂီၢ်န့ၣ်လီၤန့ၣ် အဝဲပှၤတနီၤ ခးမၤဝဲဒၣ်ဒ်န့ၣ်. ဘၣ်ဆၣ်သနာ်က့န့ၣ် Donald Trump ကစၢ်ဟီန့ၣ် တဲဒၣ်လၢ သးတအဲၣ်ဒိး ခီမ့ၢ်ယၤစး ခီမ့ၢ်တအဲၣ်ဒိး မၤထီဒါဝဲဒၣ်ပကတဲလၢ Kim Jong Un မ့ၢ်နီၤ, အဝဲန့ၣ် North Korea ကီၢ်ခိၣ်ဘၣ်. အဝဲဒ်သိးအတၢ်ထံၣ်လိာ်အသးန့ၣ် အဆံးကပံာ်အဂီၢ်, တၢ်ထံၣ်လိာ်အသးန့ၣ် ကဖိမံဖိဘဲအဂီၢ်ဒီး တၢ်ထံၣ်လိာ်အသးန့ၣ် ကအိၣ်ခ့အဂီၢ်န့ၣ် အဝဲ ခီပညီန့ၣ် ဆီလီၤသးဒီးကရဲၣ်ကျဲၤသကိးဝဲဒၣ်န့ၣ်လီၤန့ၣ် အဝဲတၢ်ကစီၣ်စ့ၢ်ကီးန့ၣ် ပာ်ဖျါဝဲဒၣ်ဒ်န့ၣ်. ဘၣ်ဆၣ်သနာ်က့န့ၣ် Donald Trump န့ၣ်မ့ၢ်ကဂဲၤဝဲဒၣ် Iran လၢမုၢ်ကျိၤဝဲၤကွာ်ဒ်န့ၣ်အဃိသတးဒီး အဝဲန့ၣ်ကကဲထီၣ်ဝဲဒၣ်တၢ်ပိာ်ထွဲခံဒ်လဲၣ်ဒ်လဲၣ်ဟီဒုးတသ့ၣ်ညါဘၣ်မး. ဘၣ်ဆၣ်သနာ်က့တရူးဃီန့ၣ် အဝဲတဲဒၣ်လၢ ခီပညီ Donald Trump တၢ်မၤဝဲန့ၣ်န့ၣ် မ့ၢ်ဒၣ်တၢ်မၤဘၣ်ဒိဝဲဒၣ်ပှၤဟီၣ်ခိၣ်ဖိခွဲးယာ်လၢ humanitarian တပၤလီၤ. အဝဲန့ၣ်န့ၣ် humanitarian တပၤလီၤ. ဘၣ်ဆၣ်သနာ်က့န့ၣ် တၢ်ကဲဘျုးကဲဖှိၣ်လၢအဂီၢ်န့ၣ် တအိၣ်တၢ်နီတမံၤဘၣ်. ဒီးမ့ၢ်ဝဲဒၣ်ဟီၣ်ခိၣ်ဒီဖျၢၣ်န့ၣ် အတၢ်ဘၣ်ဂ့ၢ်ဂုာ်ဒိၣ်ထီၣ်, ဒီးဟီၣ်ခိၣ်ဒီဖျၢၣ်န့ၣ် အတၢ်သဘံၣ်သဘုၣ်ဒိၣ်ထီၣ်, ဟီၣ်ခိၣ်ဒီဖျၢၣ်န့ၣ် အတၢ် ပကတဲလဲၣ် confuse, complicated သဘံၣ်သဘုၣ်ဘှံးဘှါအီထီ ကဲထီၣ်တၢ်စုၣ်တၢ်ပျၢ်လီၤ. တမ့ၢ်တၢ်ဘျုးတၢ်ဖှိၣ်လၢအဂီၢ်ဘၣ်န့ၣ် အဝဲတဲဒၣ်ဒ်န့ၣ်လီၤ. ဘၣ်ဆၣ်သနာ်က့ Donald Trump န့ၣ် အဝဲတဲဝဲဒၣ်လၢကယဲၢ်မ့ၢ်ထံကီၢ်လၢအပာ်ဖှိၣ်မၤသကိးဒီး Iran သ့ၣ်တဖၣ်န့ၣ် သးကခးမၤအီၤ ခီပညီန့ၣ် ကပာ်ပနီၣ်ဝဲဒၣ်ဒ်အမ့ၢ်ဝဲဒၣ် သးဒုၣ်သးဒါအသိးန့ၣ်လီၤန့ၣ် အဝဲတဲဖျါစ့ၢ်ကီးဝဲ ဒီးမ်ကမၤဝဲအပတီၢ်ထဲလဲၣ် ကလဲၤဝဲပတီၢ်ထဲလဲၣ်ခီဒုး အဝဲ ပကတဲလၢ မၤခိးကွၢ်ဆူမဲာ်ညါသ့ၣ်နီၤ အဝဲသ့ၣ်အီၤဒ်ညါဒိးအီၤဆးလၢထံကဒုဒီးနီၤ တခါ ဒီးကွၢ်လၢ Ukraine ဒီး Russia နာ်က့န့ၣ် Ukraine သ့ၣ်တဖၣ်န့ၣ် အဝဲဟူးဂဲၤဝဲဒၣ် ဒီး ပကတဲလၢ အ drone သ့ၣ်တဖၣ်န့ၣ် အပတီၢ်ထီဝဲဒၣ်တုၤလဲၣ်န့ၣ် တုၤဒၣ်လဲာ်လၢ Russia အကီၢ်ပူၤန့ၣ် ခးဝဲဒၣ်ဒ်သိးလၢပကတဲ တၢ်လိၣ်တၢ်လ့ဒ်သိးလၢပှၤပာ်ဝဲဒၣ်ရ့ၣ်နီၣ်သိအလီၢ်မ့ၢ်ဂ့ၤ, ဒီးအဝဲန့ၣ်န့ၣ် ပာ်ဝဲဒၣ် ရ့ၣ်နီၣ်သိအလီၢ်မ့ၢ်ဂ့ၤ, ဒီးအဝဲန့ၣ်ပာ်ဝဲဒၣ်တၢ်ဖိတၢ်လံၤတၢ်ပီးတၢ်လီသ့ၣ်တဖၣ်န့ၣ် နမ့ၢ်ကွၢ်ထံန့ၣ် အခးဝဲဒၣ် ဒီးဘၣ်ဒိဝဲဒၣ်တထ့တကွဲၢ်သ့ၣ်တဖၣ်န့ၣ် dollar လၢ billion billion န့ၣ် ဟးဂီၤကွံာ်ဝဲဒၣ်န့ၣ်လီၤ. ဒီးလၢတၢ်န့ၣ်အဃိသတးဒီး အဝဲန့ၣ် ပူတ့ၣ်နာ်က့ဒီးအဝဲ သူၣ်တမံသးတမုာ်ဘၣ်. ဘၣ်မနုၤဝဲန့ၣ် လၢ Ukraine ကီၢ်ဒီတဘ့ၣ်ညါန့ၣ် အဟဲ Russia ကီၢ်ဒီတဘ့ၣ်ညါန့ၣ် အဝဲတၢ် ပကတဲသိချါသ့ၣ်တဖၣ်န့ၣ် မ့ၢ်တလၢတပှဲၤလၢအဂီၢ် ဒီးကကဲထီၣ်ဝဲဒၣ်တၢ်ကီတၢ်ခဲလၢအဂီၢ်လီၤန့ၣ် အဝဲ မ့ၢ်စ့ၢ်ကီးဝဲဒၣ် တၢ်တခါလၢအဝဲန့ၣ်န့ၣ် ကဘၣ်ကွၢ်ဆၢၣ်မဲာ်ဝဲလီၤ. ဒီး Ukraine Russia ကီၢ်ခိၣ်န့ၣ် မ့ၢ်ကွၢ်ထံက့ၤလၢအသမဲကၠီန့ၣ် ပှၤဝဲန့ၣ်န့ၣ်မ့ၢ်ဝဲဒၣ်ပှၤလဲၤခီဖျိဝဲဒၣ်တၢ်ဒုးတၢ်ယၤ ဒီးမ့ၢ်ပှၤတဂၤလၢအိၣ်ဒီးဂံၢ်ဘါ အိၣ်ဒီးတၢ်လဲၤခီဖျိ တၢ်သ့တၢ်ဘၣ်ဒီဒိၣ်နၤ ခီပညီနၤ service န့ၣ်အိၣ်ဒီဒိၣ် ဒီးအဝဲန့ၣ်နၤပၢ် အိၣ်ကၠီလၢညါဟီၣ်ခိၣ်တၢ်ဒုးခံဘျီတဘျီန့ၣ် အိၣ်ဝဲဒၣ်လၢဝံတဲ Leningrad ဟဲအဝဲန့ၣ်န့ၣ် Stalingrad အတၢ်လီၢ်တၢ်ကျဲသ့ၣ်တဖၣ်န့ၣ် ဖဲဟီၣ်ခိၣ်တၢ်ဒုးခံဘျီတဘျီန့ၣ် ကဲဒၣ်ပှၤဖှီၣ်ဖိယာ်ဖိလီၤ. ဘၣ်ဆၣ်န့ၣ်ဒိၣ်အီၤတဆီတဆီဒၣ်ဝဲ ခီဖျိလၢဖျဲးအဃိသတးဒီး က့ၤဆူခုဒိၣ်ဝ့ၢ်တီၤ ဒၣ်ဝဲန့ၣ်န့ၣ် နုာ်လီၤမၤဝဲဒၣ်တၢ် တခါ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 လၢ အတၢ်လဲၤခီဖျိအပူၤ အိၣ်ဒီးတၢ်သ့တၢ်ဘၣ် တၢ်ဂံၢ်တၢ်ဘါကလုာ်ကလုာ်အဃိသတးဒီး ခဲနာ်က့န့ၣ် အဝဲမ့ၢ်ကွၢ်လၢဟီၣ်ခိၣ်ဒီဖျၢၣ်န့ၣ် ပှၤအီၣ်စၢ်ကၠံဆိန့ၣ် ပကတဲလၢ Xi Jinping ဧါ တၢ်အဝဲန့ၣ် ပူတ့ၣ် ဒီး ပကတဲလၢ Donald Trump ပှၤသၢဂၤန့ၣ်လီၤမး. အဃိသတးန့ၣ်ဒီး အဝဲခီဖျိလၢတၢ်မၤဒ်န့ၣ်အဃိသတး အဝဲမ့ၢ်စ့ၢ်ကီးဝဲဒၣ်ပှၤတဂၤလၢ ပှၤအီၣ်စၢ် ပကတဲလဲၣ် ပှၤအိၣ်ဒီး power တၢ်စိတၢ်ကမီၤလၢတၢ်စံးတၢ်ကတိၤအဃိသတးန့ၣ်လီၤ. ဒီးတနံၤညါအံၤ တဟါညါအံၤ တဂီၤညါအံၤ ယကတဲအီၤယပှဲၤမး, မ်သုအိၣ်ဆူၣ်အိၣ်ချ့ ဘၣ်မုာ်သးဖှံ ပှဲၤဂံၢ်ပှဲၤဘါ စံးဘျုးဘၣ်သုဒိၣ်မး လၢသုဂံၢ်ဘါဒံးပှၤမ့ၢ်နီၤ, မ့ၢ်တဘၣ်ဒီး အဝဲ comment သ့ တဲသကိးသ့, အဝဲန့ၣ်မ့ၢ်ဒၣ်တၢ်လၢယအဲၣ်ဒိးတဲန့ၣ်လီၤ. မ်သုဘၣ်မုာ်ထီဘိတက့ၢ်. တၢ်ဘျုး.